ပတူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤအံၤ ပကမၤလိဝဲဒၣ်ခံတီၤအလံာ်ကညီန့ၣ်လီၤ. ယၤပှၤကိးယၤလၢဒ့ဒ့, တနံၤအံၤ ပကမၤလိဝဲဒၣ်ပတၢ်မၤလိ 10 နီၤ, တၢ်ဆဲးတၢ်လၤလၢအီၣ်မ့ၤခါန့ၣ်လီၤ. တၢ်မၤလိ 10 အခိၣ်တီန့ၣ်မ့ၢ်ဝဲဒၣ် တၢ်ဆဲးတၢ်လၤလၢအီၣ်မ့ၤခါနီၤ. ဒီးတၢ်ဆဲးတၢ်လၤလၢအီၣ်မ့ၤခါနီၤ, ပတၢ်ဂ့ၢ်ခိၣ်တီအံၤန့ၣ် လၢပတၢ်ဂ့ၢ်အပူၤန့ၣ် အိၣ်စ့ၢ်ကီးဒီးပဂီၢ်သရဲအသီသ့ၣ်တဖၣ်န့ၣ်လီၤ. ဂီၢ်သရဲတတၢတဖျၢၣ်န့ၣ်န့ၣ် ညၣ်ကိၣ်ဆဲးသိနီၤ, ညၣ်ကိၣ်ဆဲးသိန့ၣ် အခီပညီ ညၣ်ကိၣ်အကၠီၣ်နီၤ, ပှၤကၠီညၣ်ကိၣ်အကၠီၣ်, ညၣ်အုၣ်ထံမိၢ်ဟဲသၣ်ကျဲနီၤ, ညၣ်အုၣ်ထံအလီခီပူၤန့ၣ် တၢ်ထၢနုာ်ကျဲၣ်ကျီဃုာ်ဒီး မိၢ်ဟဲသၣ် မိၢ်ဂံၤသၣ်နီၤ, လၢတၢ်တိၢ်အီၤဒီးပသဲသၣ်ဒီးညၣ်နီၤ. စူၤစူၤစးစးနီၤ, စူၤစူၤစးစးန့ၣ် အီၣ်တၢ်ထံသီၣ်နီၤ, ပစူၤအီၣ်တၢ်ထံနီၤ, စူၤစူၤစးစးန့ၣ် အကဲပအီၣ်တၢ်ထံအသီၣ်နီၤ. ပျဲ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 န့ၣ်နီၤ, အီၣ်တၢ်အီၣ်အခါကိးပူၤသီၣ်နီၤ, ပအီၣ်တၢ်န့ၣ်သီၣ်ပျဲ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 နီၤ, အဝဲန့ၣ် အီၣ်တၢ်အီၣ်အခါန့ၣ် ပကိးပူၤသီၣ်, ကြၢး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  ကျိကျိကျါကျါနီၤ, သဘံၣ်လီခီနီၤ, နီတၢၤလီၤတဲာ်နီၤ, ဘၣ်ဒိဘၣ်ထံးလိာ်အသးန့ၣ် အတၢ်သီၣ်နီၤ, သီၣ်ဝဲဒၣ်လၢကြၢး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  ကျိကျိကျါကျါနီၤ. ဒီးဆူမဲာ်ညါသီတဖျၢၣ်န့ၣ် သညိးသပှၢ်နီၤ, တၢ်လၢသညိးသပှၢ်န့ၣ် ရူရူနဲၣ်နဲၣ်, တရၢၢ်တစၢၢ်ဘၣ်, တလံကျိဘၣ်နီၤ, အခီပညီန့ၣ် ဒီးတခွါနီၤ, တၢ်လၢတခွါန့ၣ်နီၤ မ့ၢ်ဝဲဒၣ်ဒီပုၢ်ဝဲၢ်အဖိတဖၣ် အဝဲဒၣ်န့ၣ် ပကိးလၢ ပဒီတခွါနီၤ, ဒီတခွါနီၤ, ဒီပုၢ်ဝဲၢ်အဖိသ့ၣ်တဖၣ်န့ၣ် ကိးလီၤသးလၢတခွါနီၤ, ကဲဝဲဒၣ်တခွါနီၤ. မုၢ်ဂၢ်ဒီးဖါတံၢ်န့ၣ် မိၢ်မ့တမ့ၢ်ပၢ်ဒီပုၢ်ဝဲၢ်န့ၣ် မ့ၢ်ဝဲဒၣ်ပမုၢ်ဂၢ်ပဖါတံၢ်န့ၣ်လီၤနီၤ. မ့ၢ်လးထံးန့ၣ် အီၣ်သကိးမ့ၤအဖၢမုၢ်နီၤ, ချါသိန့ၣ် ဆးပၠးနီၤ, ဆးပၠးန့ၣ် ပှၤကညီအဂီၢ်သရဲန့ၣ် တဲဝဲဒၣ်လၢချါသိနီၤ. ဖိဆံးဒိးန့ၣ် ဖိဆံးအလၣ်ဒီးအဒ့စၢ်နီၤ, အဘီၣ်တကဖၣ်နီၤ, ဖိဆံးဒိးန့ၣ် ဖိဆံးအလၣ်ဒီးအဒ့လၢအစၢ်စၢ်အဘီၣ်ဘီၣ်ဖိသ့ၣ်တဖၣ်န့ၣ်လီၤနီၤ. ဒီးခဲန့ၣ် ပကလဲၤဝဲဒၣ်လၢပတၢ်ဂ့ၢ်သ့ၣ်တဖၣ်န့ၣ်လီၤနီၤ. တၢ်ဆဲးတၢ်လၤလၢအီၣ်မ့ၤခါနီၤ. ယကၠီဒီးယၤ, ယမိၢ်ဒီးယပၢ်ခဲလၢာ် ပအိၣ်ဝဲဒၣ်လွံၢ်ဂၤနီၤ. ယမုၢ်ဂၤ, ယဖါတံၢ်, ယတခွါဖိသၢဂၤလၢ အအိၣ်ဝဲဒၣ်ဖဲပဟံၣ်ကပၤန့ၣ်နီၤ, ဟဲအီၣ်သကိးမ့ၤဒီးပှၤလၢဂီၤတၢ်အီၣ်န့ၣ်လီၤနီၤ. ပအီၣ်မ့ၤဒီးထိးညၣ်ဖီ, ထံသံး, ညၣ်ကိၣ်ဆဲးသိ, ဖိဆံးဒိးကသူထံ, ဒီးညၣ်အုၣ်ထံဒီးမုၢ်ဟဲသၣ်ကျဲန့ၣ်လီၤ. ပအီၣ်မ့ၤဒီးပတဲအါလိာ်ပသးလၢမ့ၤလးထံးအဃိနီၤ, ပမိၢ်ဒုးသ့ၣ်နီၣ်ထီၣ်ပှၤလၢ အီၣ်မ့ၤအခါန့ၣ်နီၤ, ပတဘၣ်တဲအါတၢ်ဘၣ်နီၤ. မ့ၤနီၤ, မ့ၤအိၣ်လၢပကိာ်ပူၤ, ဒီးပမ့ၢ်တဲတၢ်န့ၣ်နီၤ, ကဖျိးနုာ်ဝဲဒၣ်ဆူပှၤဂၤအလီခီပူၤ, ဒီးတဆဲးတလၤဘၣ်နီၤ, ပှၤကသးဘၣ်အၢပှၤန့ၣ်လီၤနီၤ. ယတခွါမုၣ်တဂၤအိၣ်ကသူထံသီၣ် ဆူၣ်ဆူၣ်အဃိ, အမိၢ်တဲအီၤ, အဝဲနီၤ, အမိၢ်တဲနီၣ်ကဒီးအီၤလၢ ပအိၣ်ကသူထံသီၣ်ဆူၣ်ဆူၣ်န့ၣ်နီၤ, တဆဲးတလၤဘၣ်နီၤ. လီၤဂာ်လၢထိးဂုာ်အီၣ်နီၤ, ထိးဂုာ်အီၣ်ဂုာ်အီအဆၣ်နီၤ, သီၣ်ဝဲဒၣ်ဆူၣ်ဆူၣ်စးစးန့ၣ်လီၤနီၤ. ပမ့ၢ်အီၣ်ကသူထံသီၣ်န့ၣ် အမိၢ်န့ၣ် ဒုးသ့ၣ်နီၣ်လၢသုအီၣ်ကသူထံဒ်န့ၣ် လီၤဒ်သိးထိးဂုာ်လီၤအီၣ်ဝဲဒၣ်အဆၣ်နီၤ, သီၣ်ဝဲဒၣ်ဆူၣ်ဆူၣ်စးစးနီၤ, ပျဲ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 န့ၣ်လီၤနီၤ. ပအီၣ်တၢ်မ့ၢ်သီၣ်ပျဲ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 စ့ၢ်ကီး တဆဲးတလၤဘၣ်နီၤ. ယတခွါဖိတဖၣ်ဖီၣ်နီၣ်တၢၤလီၤတဲာ် သီၣ်ကြ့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 ကဒီးလံ. ယမုၢ်ဂၤတဲကသွံအဖိခွါဒီးစံးဝဲ, ပအီၣ်မ့ၤန့ၣ် ပတဘၣ်မၤသီၣ်နီတၢၤလီခီတုၤအသီၣ်ကျိကျိကျါကျါ ကျ့ကျ့ကျိကျိဘၣ်နီၤ. မ့ၢ်တၢ်လၢအမၤတံာ်တာ်ပှၤဂၤအသးဒီး ဖျါဝဲဒၣ်တဆဲးတလၤဘၣ်န့ၣ်လီၤ. ပအီၣ်တၢ်အခါ ပဘၣ်အီၣ်သညိးသပှၢ်, ပကဘၣ်ဝးဝဲဒၣ်ပလီခီနီၤ, အခိၣ်ဒူကဆှီဒီး, ဒီးပတဘၣ်စံၣ်ဘီးမ့ၤတုၤလၢအဘၣ်အၢဝဲဒၣ်ပစုညါသးဒီး ပစုညါခိၣ်ဘၣ်နီၤ. ပတဘၣ်အီၣ်မၤဘၣ်အၢဝဲဒၣ်ပကိာ်ပူၤအကပၤဒီးမ့ၤဖှံဘၣ်နီၤ, ပှၤကသးဘၣ်အၢပှၤန့ၣ်လီၤနီၤ. ပဘၣ်အၢန့ၣ်နီၤ, တမ့ၢ်တၢ်လၢအတၢ်အဝဲ တမ့ၢ်တၢ်လၢအဆဲးအလၤဘၣ်နီၤ. အဝဲတၢ်ကကိးသးဘၣ်ပှၤလၢ ပှၤဂၤလၢအအိၣ်ဘူးဒီးပှၤသ့ၣ်တဖၣ်အသးစ့ၢ်ကီးန့ၣ်လီၤနီၤ. ပကဘၣ်သ့ပစုဒီးချါသိစီစီ, ဒ်သိးပစုသုတနၢတၢ်, အဝဲသုတနၢတမုာ်ဘၣ်ပှၤဂၤတဂ့ၤအဂီၢ်န့ၣ်လီၤနီၤ. ပကဘၣ်တိၢ်နီၣ်ဒီးမၤလိအီၤဒ်သိး ဖဲလၢပနီၢ်ဒိၣ်ထီၣ်ဒီး အဝဲကဲထီၣ်ဘၣ်မိၢ်ပၢ်ခိၣ်နၢ်န့ၣ် ပကညီနုၢ်ဒီးတၢ်ဆဲးတၢ်လၤဖဲလၢပအီၣ်မ့ၤခါနီၤ အဂီၢ်အံၤစ့ၢ်ကီးန့ၣ်တက့ၢ်နီၤ. ပကဘၣ်ကဲထီၣ်ဒိဂ့ၤတဲာ်ဘၣ်လၢပှၤလၢပဃၢၤအဂီၢ်န့ၣ်လီၤနီၤ. အဝဲအံၤန့ၣ်မ့ၢ်ဝဲဒၣ်ပတၢ်မၤလိ 10 ဘၣ်ဃးဒီး တၢ်ဆဲးတၢ်လၤလၢအီၣ်မ့ၤခါန့ၣ်လီၤနီၤ. ဒီးအဝဲအံၤန့ၣ် မ့ၢ်ဝဲဒၣ်လၢသုက ကနၣ်အဂီၢ်သ့ၣ်တဖၣ်မ့ၢ်အါအါ ဒီးသုကမၤလိန့ၢ် ဒီးသုကဟံးန့ၢ်ဝဲဒၣ်တၢ်မၤလိသ့ၣ်တဖၣ်အံၤန့ၣ်တက့ၢ်. အဝဲအံၤန့ၣ်မ့ၢ်စ့ၢ်ကီးဝဲဒၣ် ဟံးတၢ်မၤလိသုဂီၢ်လၢသုကမၤလိဒီးသုကနၣ်အါအါဂီၢ်စ့ၢ်ကီးန့ၣ်တက့ၢ်. ပစံးဘျုးဘၣ်က့ၤမိၢ်ပၢ် သရၣ်သမါ ဒီးပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ ပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤ သုမ့ၢ်ထံၣ်ဝဲဒၣ်လၢပတၢ်မၤလိသ့ၣ်တဖၣ်အံၤကဲဘျုးန့ၣ် သုကshareစ့ၢ်ကီးန့ၢ်ပှၤ သုကlikeစ့ၢ်ကီးန့ၢ်ပှၤ ဟ့ၣ်ဂံၢ်ဘါက့ၤဖိမုၣ်ဖိခွါသ့ၣ်တဖၣ်လၢကသးအိၣ်ဒီးမၤလိအကျိာ် ဒီးတၢ်ဆဲးတၢ်လၤလၢအီၣ်မ့ၤခါန့ၣ်မ့ၢ်စ့ၢ်ကီးတၢ်လၢအရ့ဒိၣ်ဒိၣ်မးလၢပတၢ်အိၣ်မူပူၤနီၤ ကဲထီၣ်ဝဲဒၣ်လုၢ်လၢ်လၢအဂ့ၤတဘိလၢပကဘၣ် ကကဲထီၣ်က့ၤတၢ်ကွၢ်လိလၢပှၤလၢပခိၣ်ပဃၢၤအဂီၢ်စ့ၢ်ကီးန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤဆိၣ်ဝါသု ကိးဒံနီၢ်ဒဲး မ့ၢ်စ့ၢ်ကီးပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.